လၢအဂ့ၤ နၤလၢအဂ့ၤ ပုၢ်ဖိဝဲၢ်ဖိတံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ မ်သုဘၣ်မုာ်သးဖှံ အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ထူးထီၣ်တီၤထီၣ်ကိးဒံကိးဂၤဒဲးတက့ၢ်. ဒီပုၢ်ဒီဝဲၢ်သ့ၣ် တနၤညါအံၤ ယဟံးန့ၢ်တၢ်ကစီၣ်လၢ Matichon Online တခါန့ၣ် တၢ်ကစီၣ်တခါယဖးကွၢ်ဒုး မ့မ့ၢ်တမ့ၢ်ဒုးပတဲတဘၣ်ဘၣ်. တၢ်ကစီၣ်ခိၣ်တီတဲဝဲဒၣ်လၢ เมียนมาโวย กองกำลังฝ่ายต่อต้านส่งโดรนถล่มสนามบินมิตรจีน่า โดนบินโดยสาร အဝဲန့ၣ်မ့ၢ်တၢ်ကစီၣ်အခိၣ်တီနီၤ. တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ကတၢၢ်ထီၣ်ရးတဲဝဲ အဝဲပဲာ်အၢပဲာ်သီဝဲဒၣ်ပှၤလၢအထီဒါအီၤသ့ၣ်တဖၣ်န့ၣ် သူဝဲဒၣ် drone လၢ ကဘီယူၤပျီ မ့ၢ်ကံနၤ ကဘီယူၤပျီ ဒီးတဲဝဲဒၣ် ပှၤလၢအထီဒါအီၤသ့ၣ်တဖၣ်အ drone န့ၣ် လဲၤဘၣ်ဝဲဒၣ်ကဘီယူၤ လၢအတမ့ၢ်သုးကဘီယူၤဘၣ်, မ့ၢ်ဝဲဒၣ်ကဘီယူၤလၢအတီထီၣ်တီလီၤဝဲဒၣ် ပှၤဟးထီၣ်ဟးလီၤပှၤခီကီၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 21 2 2026 ဖဲမုၢ်ဃ့ၢ်လီၤ 4 နၣ်ရံၣ်ဖဲအပူၤကွံာ်အံၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီနီၤ. ဝံၤဘျီန့ၣ်ဒီးတၢ်ကစီၣ်ကွဲးဝဲဒၣ်ကကးအံၤ တဲဝဲဒၣ် ပယီၤတၢ်ကစီၣ်သန့တဘျုးခါညါနၤ အဝဲပာ်ဖျါထီၣ်ဝဲဒၣ်ဘၣ်ဃးဒီးတၢ်ကစီၣ်တခါအံၤန့ၣ် အဝဲပာ်အၢပာ်သီဝဲဒၣ်လၢပှၤစိာ်တၢ်စုကဝဲၤလၢအဟူးဂဲၤဖဲန့ၣ်သ့ၣ်တဖၣ်န့ၣ် အသုဝဲသူဝဲဒၣ် drone လၢကဘီယူၤပျီမ့ၢ်ကံနၤ ကဘီယူၤပျီမ့ၢ်ကံနၤန့ၣ်ဒုး လၢအပူၤကွံာ်ယတဲဂုာ်တမူတကိးသ့ၣ်တဖၣ်တဘျီလံ လၢအဝဲဒၣ်ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ်ဒီး သူဝဲဒၣ် drone ဘၣ်ဆၣ်နာ်က့ဒီးတဲဝဲ အတၢ်လဲၤတတုၤလၢကဘီယူၤပျီဘၣ် အဝဲတိၢ်ဝဲဒၣ်ဒီးပယီၤအ anti drone သ့ၣ်တဖၣ်န့ၣ်အဃိသတးဒီး drone လၢဘၣ်တၢ်သူဝဲဒၣ်သ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢ runway အဖီခိၣ်န့ၣ်လီၤ. တဝီညါအံၤဆဲးကဒီးလံတဲဝဲဒၣ် ကဘီယူၤပျီန့ၣ် မ့ၢ်ကံနၤ တၢ်ဂ့ၢ်န့ၣ် ကဲထီၣ်သးလၢမဟါတနံၤဖဲလါထီၣ်အသီ 20 လၢအဝဲဒၣ်လီၢ်ကဝီၤဖဲဖဲန့ၣ် အတၢ်ဆၢကတီၢ် အဝဲတဲဝဲဒၣ်ကကးအံၤ โดยโดรนได้พุ่งชนเครื่องบินโดยสารลำหนึ่งของสายการบินแห่งชาติเมียนมา တဲဝဲဒၣ်လၢ drone အံၤန့ၣ် လဲၤ မ့ၢ် drone တူၢ်သံမး လဲၤစုးထံးဝဲဒၣ် ကဘီယူၤတဘ့ၣ် အမ့ၢ်ဝဲဒၣ်လၢ MNA ကဘီယူၤ Myanmar National Airways အကဘီယူၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ခီဖျိလၢ drone န့ၣ် ယူၤစုးထံးဝဲဒၣ်ကဘီယူၤအဃိန့ၣ် ကဘီယူၤန့ၣ်ဒီး ဟးဂီၤဒိၣ်ခိၣ်ဒိၣ်ဆံးတဲဝဲဒၣ် ဘၣ်ဆၣ်နာ်က့ဒီးန့ၣ်ဒီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ် တအိၣ်တကဲထီၣ်အသးနီတမံၤဘၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် กองกำลังฝ่ายความมั่นคงเมียนมา แถลงว่า เจ้าหน้าที่ฝ่ายความมั่นคงยังคงดำเนินมาตรการรักษาความปลอดภัยในพื้นที่อย่างต่อเนื่อง และจะตอบโต้ด้วยมาตรการที่มีประสิทธิภาพและเด็ดขาด ပယီၤသုးတကပၤဃီန့ၣ် ပာ်ဖျါထီၣ်ဝဲဒၣ်လၢတဲဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ဟံးမူဒါ အံးထွဲကွၢ်ထွဲဝဲဒၣ်တၢ်ဘံၣ်တၢ်ဘၢဖဲန့ၣ် ဃံးဃီၣ်ဒီကလးလီၤ. အဃိသတးဒီးန့ၣ် တဲဝဲဒၣ်လီၤတံၢ်လီၤ ခီဖျိလၢပှၤလၢအထီဒါပယီၤသုးသ့ၣ်တဖၣ်အဟူးဂဲၤဝဲဒၣ်ကကးအံၤန့ၣ် လၢပယီၤသုးတကပၤတဲဝဲဒၣ်လၢပကမၤကၣ်ကဒါက့ၤအသုဝဲသ့ၣ်တဖၣ် လၢဆူၣ်ဆူၣ်ကိၢ်ကိၢ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ် တဲဝဲဒၣ် တၢ်သူဝဲဒၣ် drone လဲၤဘၣ်ဝဲဒၣ် ပယီၤကဘီယူၤ MNA တဘျီညါအံၤန့ၣ် မ့ၢ်ဝဲဒၣ်ကဘီယူၤအ model န့ၣ် ကိးဝဲဒၣ် ATR 72 ဝံၤဘျီန့ၣ်ဒီး 2600 တဲဝဲဒၣ်ကဘီယူၤတဘ့ၣ်န့ၣ်ဒီး ကဟးထီၣ်ဝဲဒၣ်လၢ မ့ၢ်ကံနၤ ကဘီယူၤပျီ ဖဲမုၢ်နၤခီ 8 နၣ်ရံၣ် 12 မံးနံးဖဲမနၤ ဒီးဖဲန့ၣ်အခါန့ၣ် တဲဝဲဒၣ် เมื่อกองทัพเอกราชคะฉิ่น KIA และกองกำลังพิทักษ์ประชาชน PDF ได้ยิงโดรน FPV ที่ใช้โจมตีแบบพลีชีพเข้าใส่ ส่งผลให้ส่วนหัวของเครื่องบินโดยสาร ลำตัวและส่วนท้ายได้รับความเสียหายเล็กน้อย တဲဝဲဒၣ်လၢတၢ်ကဲထီၣ်သးဖဲမနၤ 8 နၣ်ရံၣ် 12 မံးနံးန့ၣ်ဒီး KIA ဒီး PDF သ့ၣ်တဖၣ်န့ၣ် အသုဝဲသူဝဲဒၣ် drone ကိးဝဲဒၣ်လၢ FPV အ drone မ့ၢ် drone တူၢ်သံသ့ၣ်တဖၣ်တဲဝဲ လဲၤယူၤစုးထံးဝဲဒၣ်ကဘီယူၤတဘ့ၣ်န့ၣ် ဘၣ်ဝဲဒၣ်ကဘီယူၤအမိၢ်ပှၢ် ဒီးအခိၣ်သၣ်ဃံ ဝံၤဘျီန့ၣ်ဒီး အမဲာ်ခံန့ၣ်လီၤ. ကဘီယူၤန့ၣ်ဟးဂီၤဒိၣ်ခိၣ်ဒိၣ်ဆံး တၢ်ကစီၣ်န့ၣ်ပာ်ဖျါဝဲဒၣ်ကကန့ၣ် ဝံၤဘျီန့ၣ်ဒီး တုၤမ့ၢ်လၢတၢ်ကဲထီၣ်သးဘျီန့ၣ် ပှၤဘၣ်မူဘၣ်ဒါ ခီပညီပယီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အဝဲ อพยพ နီၤ ဆှၢဟးထီၣ်ဝဲဒၣ် ပှၤလၢအအိၣ်လၢကဘီယူၤပူၤသ့ၣ်တဖၣ်န့ၣ် လၢတၢ်ဆၢကတီၢ် ချံသဒံးအပူၤ တဲဝဲဒၣ်တၢ်ကဲထီၣ်သးတဘျီညါအံၤန့ၣ်ဒီး ပှၤအိၣ်လၢကဘီယူၤပူၤသ့ၣ်တဖၣ်န့ၣ် တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးတကဲထီၣ်အသးနီတမံၤဘၣ်. ဝံၤဘျီန့ၣ် စံးဝဲဒၣ်ကကအံၤ การโจมตีโดยเจตนาต่อสายการบินพลเรือน ซึ่งมีบทบาทสำคัญอย่างยิ่งต่อการขนส่งผู้โดยสารที่ไม่ใช่ทหาร และการขนส่งสินค้า ถือเป็นอาชญากรรมสงครามภายใต้อนุสัญญาเจนีวา และกฎหมายระหว่างประเทศ ပယီၤသုးစံးဝဲဒၣ်ကကအံၤ တဲဝဲဒၣ် တၢ်သူဝဲဒၣ်တၢ်စုဆူၣ်ခိၣ်တကး တၢ်မၤဟးဂီၤဝဲဒၣ် ကဘီယူၤလၢအတမ့ၢ်သုးကဘီယူၤဘၣ်ဒ်အံၤန့ၣ် မ့ၢ်ဝဲဒၣ်တၢ်မၤကမၣ်ဝဲဒၣ် Geneva အတၢ်အၢၣ်လီၤ အဝဲအံၤမ့ၢ်ဝဲဒၣ်တၢ်ကမၣ်ဖးဒိၣ်တခါ လၢဘၣ်ဃးဒီး သုးဒီးသံၣ်တကပၤန့ၣ်လီၤ. ပှၤမ့မ့ၢ်ကကအံၤခီန့ၣ်ဒုး ပယီၤယၢၤထီၣ်ဝဲဒၣ် Geneva အတၢ်အၢၣ်လီၤက့ၤနၤ မ့မ့ၢ်လၢအသုဝဲမ့ၢ်မၤဝဲဒၣ်ခီန့ၣ် တထံၣ်တယၢၤထီၣ်ဝဲဒၣ်ဘၣ်. ဟးအၢၣ်လီၤကျိချံလၢပှၤဒူပှၤသဝီဘၣ်သံ ပှၤဖိဒံဖိသၣ်ပိာ်မုၣ်ပိာ်မၢၤ သူၣ်က့သးပှၢ်တကးဘၣ် တယၢၤထီၣ် Geneva ဘၣ်. မ့မ့ၢ်ကကအံၤခီန့ၣ် ပှၤယၢၤထီၣ်ဝဲဒၣ် Geneva နီၤ ပဲာ်အၢပဲာ်သီဝဲဒၣ် ကချ့ၣ် KIA သ့ၣ်တဖၣ်န့ၣ် ကဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤလၢ ကချ့ၣ်တကပၤနီၤ လၢ KIA တကပၤန့ၣ် ကွဲးလီၤဝဲဒၣ်ကကအံၤ ด้านนายนอร์บู โฆษกของ KIA ให้สัมภาษณ์ BBC ปฏิเสธเหตุการณ์ดังกล่าว โดยระบุว่า KIA ไม่มีนโยบายโจมตีสายการบินที่บรรทุกพลเรือน และทางกลุ่มไม่ได้เกี่ยวข้องใดๆ กับเรื่องนี้ သုးခိၣ်နီၢ်ဘူန့ၣ်ဒီး အဝဲမ့ၢ်ဝဲဒၣ် KIA ပှၤကတိၤတၢ်ပၢ အဝဲပာ်ဖျါထီၣ်ဝဲဒၣ်ဒီး BBC အတၢ်ကစီၣ် သမၢဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်အံၤ တဲဝဲဒၣ်ပဝဲဒၣ် KIA န့ၣ် ပတအိၣ်ဒီးတၢ်ဘျၢ လၢပကဘၣ်သူတၢ်စုဆူၣ်ကီၣ်တကးတၢ်စုကဝဲၤ ဒီးကဘီယူၤလၢအမ့ၢ် ကဘီယူၤလၢအတီထီၣ်တီလီၤကမျၢၢ်ဒ်အံၤဘၣ်. အဃိသတးဒီးန့ၣ် တၢ်ဟူးတၢ်ဂဲၤတဘျီညါအံၤ တဘၣ်ဃးဒီးပဝဲဒၣ် KIA ဘၣ်န့ၣ်လီၤ. အဝဲန့ၣ် သုးခိၣ်နီၢ်ဘူတကပၤ အဝဲစံးက့ၤဝဲဒၣ်ကကန့ၣ် ဝံၤဘျီန့ၣ်ဒီးကွဲးကဒီးဝဲတဲဝဲဒၣ် တၢ်လၢ မြစ်ကြီးနား ကဘီယူၤဘျီတဘ့ၣ်အံၤန့ၣ်ဒီး မ့ၢ်ဝဲဒၣ် ကဘီယူၤလီၢ်ခၢၣ်သးတတီၤ လၢပှၤသူဝဲဒၣ်နီၤ လၢပှၤဟးထီၣ်ဟးလီၤ ပာ်ဝဲဒၣ်လၢအကဲ center တခါ တဲဝဲဒၣ်လၢ ကဘီယူၤဘျီဝဲန့ၣ် တဘၣ်ထွဲဘၣ်ဃးလိာ်သးဒီးသုးဘၣ်. ဝံၤဘျီန့ၣ်ဒီး သူဝဲဒၣ်လၢဆှၢထီၣ်ဆှၢလီၤတၢ်ဖိတၢ်လံၤသ့ၣ်တဖၣ် လၢကချ့ၣ်ကီၢ် ဒီးလၢဝ့ၢ်တကူၣ် ဒီးလၢမါဒလ့သ့ၣ်တဖၣ်န့ၣ်လီၤ. အိၣ်လၢမါဒလ့ အိၣ်လၢဝ့ၢ်တကူၣ်ဒီး လဲၤဆှၢတၢ်ဖိတၢ်လံၤလၢ န့ၣ်တကပၤန့ၣ် ညီချ့တဲဝဲဒၣ် မ့ၢ်ကဘီယူၤဘျီတဘ့ၣ်လၢ အရ့ဒိၣ်နီၢ်မးလၢတၢ်ဆှၢထီၣ်ဆှၢလီၤတၢ်ဖိတၢ်လံၤ ဒီးပှၤဟးထီၣ်ဟးလီၤသ့ၣ်တဖၣ်န့ၣ်လီၤ. ကွဲးဝဲဒၣ်ဆူမဲာ်ညါတဲဝဲဒၣ်လၢ တၢ်ကစီၣ်န့ၣ်ဒီး ပာ်ဖျါဝဲဒၣ် กองกำลังรักษาความปลอดภัยทางอากาศ สกัดโดรนได้หลังจากที่ระบบป้องกันภัยทางอากาศตรวจพบ တၢ်တခါန့ၣ် ဆိကမိၣ်ကမ့ၢ်တၢ်ဂ့ၢ်လၢအပူၤကွံာ်လၢညါတဘျီန့ၣ်လီၤ. တဲဝဲဒၣ်လၢ ပယီၤအတၢ်ဒီသဒၢမူကပိာ်လိၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အဝဲသူဝဲဒၣ် anti drone မ့ၢ်နီၤ လၢအပူၤကွံာ်န့ၣ်ဒီး တဲဝဲဒၣ်ကဟုကယာ်ဝဲဒၣ်ကဘီယူၤဘျီတဘ့ၣ်အံၤန့ၣ် န့ၢ်ဝဲဒၣ် drone သ့ၣ်တဖၣ်န့ၣ် လီၤတဲာ်ကွံာ်ဝဲဒၣ်လၢ runway ဒီးထံၣ်စ့ၢ်ကီးဝဲဒၣ် drone အက့အခီသ့ၣ်တဖၣ် အိၣ်ဃုာ် လီၤတဲာ်ဃုာ် ဘူးဘူးလၢလီၢ်ကဝီၤဖဲန့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ကကအံၤ มีรายงานอ้างว่ากลุ่มที่เกี่ยวข้องกับ KIA และกลุ่ม PDF กำลังดำเนินการโจมตีเพื่อบ่อนทำลายกลไกการบริหารของรัฐบาลทหาร တၢ်ကစီၣ်န့ၣ်ပာ်ဖျါဝဲဒၣ်လၢပှၤလၢအဘၣ်ထွဲဒီး KIA ဒီး PDF သ့ၣ်တဖၣ်န့ၣ်ဒီး အသုဝဲဟူးဂဲၤဝဲဒၣ် လၢကမၤ ဟးဂီၤကွံာ်ဝဲဒၣ်ကီၢ်ပယီၤပဒိၣ် အမုၢ်ကျိၤဝဲၤကွာ်အတၢ်ဖံးတၢ်မၤလၢဟီၣ်ကဝီၤဖဲန့ၣ်သ့ၣ်တဖၣ် တဲဝဲဒၣ်လၢ สั่นคลอนสันติภาพและเสถียรภาพในภูมิภาคด้วยการวางระเบิดและยิงจรวดจากระยะไกลโจมตี တဲဝဲဒၣ်လၢပှၤသ့ၣ်တဖၣ်န့ၣ်ဒီး အသုဝဲ ဟူးဂဲၤဝဲဒၣ်ဒ်သိးဒီးပယီၤပဒိၣ်အမုၢ်ကျိၤဝဲၤကွာ်အတၢ်ဖံးတၢ်မၤ လဲၤတရံးသးသုတသ့တဂ့ၤအဂီၢ်န့ၣ် ပာ်လီၤဝဲဒၣ်မ့ၣ်ပိၢ် ခးဝဲဒၣ်ဒီးမျိာ်သၣ်လၢတၢ်လီၢ်အယံၤသ့ၣ်တဖၣ် ဒီးသူစ့ၢ်ကီးဝဲဒၣ် drone အါစုအါဘျီလၢတၢ်လီၢ်အါပူၤအါတီၤလၢအမ့ၢ်ပဒိၣ်အတၢ်လီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. တၢ်ကစီၣ်တခါန့ၣ် ယထံၣ်လၢအဝဲ မတံၣ်ဆိၣ် online သနာ်က့ အဝံသးစူၤ လၢ manager online သနာ်က့ အဝဲကွဲးလီၤဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒုး ယဆိကမိၣ်သး ကမ့ၢ်တၢ်ကစီၣ်လၢမ့တမ့ၢ်အတီခဲလၢာ်ဘၣ် ဘၣ်ဆၣ်နာ်က့ဒီးဒုး တနီၤဒုး ကဘၣ်မ့ၢ်တၢ်ခီ အဃိသတးဒီးန့ၣ်ဒီး မ့မ့ၢ်လၢ KIA တကပၤအိၣ်သမၢဝဲဒၣ်မး တဲဝဲဒၣ်လၢတၢ်သူဝဲဒၣ် drone ဒီးကမျၢၢ်ကဘီယူၤကန့ၣ်န့ၣ်ဒုး တမ့ၢ်ပတၢ်ဖံးတၢ်မၤဘၣ်. တမံၤဂ့ၤတလါဂ့ၤခီ မ့မ့ၢ်လၢပယီၤန့ၣ်ဒုး ပအၢပသီဝဲဒၣ် KIA ဝံၤလံ, မ့ၢ်ဝဲဒၣ် KIA အတၢ်ဖံးတၢ်မၤန့ၣ်လီၤ. တဲဝဲဒၣ်ကန့ၣ်. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.